ဂီၤလၢအဂ့ၤကိးဂၤဒဲး, တၢ်ဘျုးတၢ်ဘျုး, စံးဘျုးက့ၤကစၢ်ယွၤဒိၣ်မးလၢပာ်မူဒံးပှၤ, ဒီးတနံၤညါအံၤ ပပှဲၤမးဒီးတၢ်သူၣ်ဖှံသးညီ, ပအိၣ်မူဘၣ်တသီ မ့ၢ်တၢ်အိၣ်မူအလုၢ်အပှ့ၤအိၣ်ဖးဒိၣ် ကစၢ်ယွၤမ့ၢ်ဒုးအိၣ်ဘှံးဘၣ်ဝဲန့ၣ် ပအိၣ်မူကတသ့လၢၤဘၣ်နီၤ. ပအဲၣ်ဒိးပကအိၣ်မူဒံးပှဲၤသီဒီးပတဲတဘၣ်ဘၣ်. ဖဲပအိၣ်မူဖိအခါန့ၣ် ပတမ့ၢ်ပတၢ်ဘၣ်, ပမ့ၢ်ကစၢ်ယွၤအတၢ်. ပအိၣ်မူဒံးတၢ်ဘၣ်ပသးတသ့ဘၣ်, ပဘၣ်အိၣ်မူဒံးတၢ်ဘၣ်ယွၤအသး. တၢ်သးဝံၣ်တဲဝဲ ပကဃုကျဲအံၤ ဒီးပကနုာ်လီၤ. တၢ်လၢကျဲအံၤန့ၣ်မ့ၢ်ဝဲဒၣ်တၢ်အိၣ်မူဒံးတၢ်ဘၣ်ယွၤအသး, ကျဲလဲၢ်အီၤန့ၣ်တၢ်အိၣ်မူဒံးတၢ်ဘၣ်ပသးလီၤ. အဃိဒီးတဂီၤညါအံၤ တၢ်ဂ့ၢ်ခိၣ်တီဖိလၢပကအိၣ်သကိးလီၤပသးန့ၣ် ပကမၢကစၢ်ဒုးကပီၤထီၣ်ပသးအမဲာ်, ပကမၢကစၢ်ဒုးကပီၤထီၣ်ပသးအမဲာ် ဒီးပစံးဘျုးက့ၤကစၢ်ယွၤ, ဒီးပစံးဘျုးက့ၤပှၤဘၣ်မူဘၣ်ဒါ, ဒီးပစံးဘျုးက့ၤဒီပုၢ်ဝဲၢ်လၢအဘူၣ်သကိးဘါသကိးတၢ်ဒီးပှၤကိးဂၤဒဲး, ဒီးတဘျီဃီပစံးဘျုးက့ၤစ့ၢ်ကီး ဒီပုၢ်ဝဲၢ်လၢ တနံၤညါအံၤလၢလါအီကူး ချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်, ချုးန့ၢ်နံၣ်သးခု မ်ယွၤတၢ်ဆိၣ်ဂ့ၤဒီးတၢ်ကတဲာ်ကတီၤလၢတနံၤညါအံၤ ကဘၣ်သုထူထူတီတီ မ့ၢ်ပတၢ်ဆၢဂ့ၤဆၢဝါသုကိးဂၤဒဲးအဆိကတၢၢ် လၢပကစၢ်ယ့ၣ်ၡူးခရံာ်အမံၤလီၤ. ပကဃ့တၢ်ဆိၣ်ဂ့ၤမီၢ်ကိၢ်, ယွၤလၢအအိၣ်ဒီးပှၤ ဒီးယွၤလၢအအိၣ်လၢတၢ်လီၢ်ဖဲအံၤ, ကတီၢ်ဒီးနၣ်ရံၣ်ပသးအိၣ် ဒုးသ့ၣ်နီၣ်လီၤက့ၤပသးလၢနကလုၢ်ကထါ လၢအပူၤကွံာ် 2 စီၤပၤ အဆၢဒိၣ် 6 အဆၢဖိ 17 ဒီးအဘၣ်ထွဲဒီးအသ့ၣ်တဖၣ်အပူၤလီၤ. ဘၣ်ဆၣ်ပနၢ်ပၢၢ်တသ့ဘၣ်ပၢ်ဧၢ, အဃိသတးဒီး တမ့ၢ်လၢ ပဟ့ၣ် ယဟ့ၣ်တၢ်ကစီၣ်အဃိဒီးပှၤနၢ်ပၢၢ်တဂ့ၤ, တမ့ၢ်လၢမတၤမးနၢ်ပၢၢ်ဝဲကသ့ဘၣ်, မ်ကမ့ၢ်ဒၣ်ဝဲနထိးဘၣ်ပှၤသး ဒီးနဒုးနၢ်ပၢၢ်ပှၤညီ လၢနသးအစိကမီၤ ဒီးကနၢ်ပၢၢ်ဝဲ နကလုၢ်ကထါတၢ်မ့ၢ်တၢ်ဒ်နအဲၣ်ဒိးမၢနၢ်ပၢၢ်အသိး, မ့ၢ်ပတၢ်လိၣ်ဘၣ်နတၢ်မၤစၢၤ ဒီးပအးလီၤတၢ်ရဲၣ်တၢ်ကျဲၤအံၤလၢနစုပူၤ ခီဖျိယ့ၣ်ၡူးခရံာ်အမံၤလီၤ ပၢ်လၢမူခိၣ်, အၤမ့ၣ်. ပမ့ၢ်ကွၢ် ပမ့ၢ်ဆိကမိၣ်က့ၤ ပှၤတဂၤလၢ အအိၣ်ဖျဲၣ်လီၤဒံးအခါဒီးအမဲာ်တထံၣ်တၢ်နီတဘျီတဂၤန့ၣ် တၢ်ကမၤအသးဒီးအီၤဒ်လဲၣ်. အဝဲမ့ၢ်ကွၢ်တၢ်ဒီနံၤဘၣ်ဆၣ်သနာ်က့ဒီး တမ့ၢ်လၢအကထံၣ်တၢ်နီတမံၤစ့ၢ်ကီးဘၣ်. ဒီးအဝဲမ့ၢ်လဲၤတၢ်ဒီနံၤဘၣ်ဆၣ်သနာ်က့ဒီး မ့ၢ်လဲၤဝဲတုၤဖဲလဲၣ် တမ့ၢ်လၢကသ့ၣ်ညါလီၤအသးစ့ၢ်ကီးဘၣ်နီၤ. ဒ်န့ၣ်အသိးမ့ၢ်အီၣ်တၢ်ဒီနံၤဘၣ်ဆၣ် မ့ၢ်အအီၣ်တၢ်မနုၤလဲၣ်န့ၣ်ဒီး အိၣ်ဒၣ်နၢ်ဟူဝဲလၢပှၤတဲအီၤလီၤ. အက့ၢ်အဂီၤ တၢ်အီၣ်လၢအအီၣ်ဝဲအံၤကဲထီၣ်အသးဟဲလၢဖဲလဲၣ် တမ့ၢ်ကထံၣ်ဝဲဘၣ်နီၤ. အဝဲအံၤန့ၣ်ပှၤလၢအမဲာ်တထံၣ်တၢ်လၢနီၢ်ခိမ့ၢ်နီၤ. အဃိဒီးတနံၤညါအံၤစ့ၢ်ကီး တုၤပကဲထီၣ်ပှၤစူၢ်က့ၤနာ်က့ၤတၢ်ဖိတဂၤဘီန့ၣ် တၢ်လၢပမဲာ်နီၢ်သးအမဲာ်ကဘၣ်ကပီၤထီၣ်ဝဲအံၤဒ်မ့ၢ်ဝဲဒၣ် တၢ်အကါဒိၣ်ဒိၣ်မး လံာ်စီဆှံတဆၢအံၤ ဒုးသ့ၣ်နီၣ်က့ၤပှၤလီၤ. မ့ၢ်ဒၣ်ပသ့ၣ်ညါဘၣ်စၢၤလီၤ. မ့ၢ်ဒၣ်လံာ်စီဆှံလၢပဖးဝံၤက့ၤအီၤဒီးပနၢ်ဟူဘၣ်ထီဘိလီၤ. ဘၣ်ဆၣ်တနံၤညါအံၤစ့ၢ်ကီး သးအိၣ်ဟ့ၣ်ဂံၢ်ဟ့ၣ်ဘါလီၤက့ၤပသးဒီးဒုးသ့ၣ်နီၣ်လီၤက့ၤပသးလီၤလၢ လံာ်စီဆှံတဆၢအံၤလီၤ. အဃိဒီးပကမၢကစၢ်ယွၤ ဒုးကပီၤထီၣ်ပသးအမဲာ် အဝဲအံၤန့ၣ်မ့ၢ်တၢ်အကါဒိၣ်မးလၢပတၢ်အိၣ်မူအပူၤလီၤ. ဘၣ်မနုၤအဃိလဲၣ်, ပှၤလၢအမဲာ်တထံၣ်တၢ်တဂၤန့ၣ် နမ့ၢ်သိၣ်လိအတၢ်သိၣ်လိလၢအဂ့ၤထဲလဲၣ်ဘၣ်ဆၣ် အဝဲကနၢ်ပၢၢ်ဒၣ်ဝဲဒ်သိးအအဲၣ်ဒိးနၢ်ပၢၢ်ဝဲလီၤ. တမ့ၢ်လၢအကနၢ်ပၢၢ်ဝဲဒ်သိးပအဲၣ်ဒိး ပှၤလၢအသိၣ်လိတၢ်တဂၤမၢအနၢ်ပၢၢ်ဘၣ်. ဘၣ်မနုၤအဃိလဲၣ်သိး ခီဖျိလၢအဝဲတထံၣ်ဧါ. အဃိန့ၣ်ဒ်န့ၣ်အသိး ပဝဲသ့ၣ်ပှၤလၢအစူၢ်က့ၤနာ်က့ၤတၢ် ကစၢ်ယွၤအဖိအလံၤသ့ၣ်တဖၣ်စ့ၢ်ကီး နီၢ်သးအမဲာ်မ့ၢ်တကပီၤထီၣ်ဒံးဘၣ်အခါန့ၣ် ပကနာ်ကစၢ်ယွၤအကလုၢ်ကထါမ့ၢ်ဂ့ၤ, ပမၤလိကစၢ်ယွၤအကလုၢ်ကထါမ့ၢ်ဂ့ၤ, ပအိၣ်လၢတၢ်လုၢ်ဟံၣ်စီဆှံအပူၤမ့ၢ်ဂ့ၤ, ပမၤလိတၢ်လၢကစၢ်ယွၤအကၠိမ့ၢ်ဂ့ၤ, တမ့ၢ်ပကနၢ်ပၢၢ်ကစၢ်ယွၤအကလုၢ်ကထါ ဒ်ကစၢ်ယွၤအဲၣ်ဒိးမၢပနၢ်ပၢၢ်အသိးဘၣ်. အဃိဒီးတနံၤညါအံၤ သးအမဲာ်နီၤ, တမ့ၢ်နီၢ်ခိအမဲာ်ဘၣ်, နီၢ်ခိအမဲာ်ဒ်ခဲအံၤပကပီၤကိးဂၤဒဲး ဘၣ်ဆၣ်နီၢ်သးအမဲာ် ကကပီၤထီၣ်မ့ၢ်တၢ်အကါဒိၣ်နီၤ. အဃိဒီးသးအမဲာ် အဝဲအံၤန့ၣ် ကစၢ်ယွၤဒုးသ့ၣ်ညါဝဲလၢလံာ်စီဆှံမူကၢၢ်လၢ 2 စီၤပၤအဆၢဒိၣ် 6 ကိညါပူၤန့ၣ် ဘၣ်ဃးဒီးသးအမဲာ်ကကပီၤထီၣ်အတၢ်သ့ၣ်တဖၣ်လီၤ. အဃိဒီးတနံၤညါအံၤ ခရံာ်ဖိလၢအသးအမဲာ်တကပီၤဒံးတၢ်တဂၤ အဂီၢ်ဒ်န့ၣ်မ့ၢ်ဝဲဒၣ် တၢ်လိၣ်ဘၣ်အဒိၣ်ကတၢၢ်ဒ်မ့ၢ်ဒၣ်လၢသးအမဲာ်ကကပီၤထီၣ်အီၤလီၤမ့ၢ်နီၤ. ဝံၤဘျီဘျီပဖိပလံၤသ့ၣ်တဖၣ် ပသိၣ်အီၤသီဘၣ်ဆၣ် တနၢ်ပၢၢ်တၢ်ဘၣ် ဒီးပသးတမုာ်စ့ၢ်ကီးဘၣ်. ဒ်န့ၣ်အသိး ဒီပုၢ်ဒီဝဲၢ်လၢခရံာ်အပူၤတနီၤနီၤစ့ၢ်ကီး တနၢ်ပၢၢ်တၢ်ဘၣ်. ဘၣ်ဆၣ်သနာ်က့ဒီး တဘၣ် ခီဖျိလၢလံာ်စီဆှံတဆၢအံၤသိၣ်လိပှၤအဃိဒီး တမ့ၢ်လၢ ပသိၣ်လိတၢ်တသ့အဃိ အဝဲတနၢ်ပၢၢ်တၢ်ဘၣ်. မ့ၢ်လၢအသးအမဲာ်တကပီၤအဃိဒီးတနၢ်ပၢၢ်တၢ်မး. အဃိတၢ်လၢပကဘၣ်မၤအဆိကတၢၢ်ဒ်မ့ၢ်ဒၣ်ဒ်သိး ပသးအမဲာ်ကကဘၣ်ကပီၤထီၣ်လၢညါလီၤ. အဃိဒီးတၢ်နီၤဖးဖိထဲတဘီလီၤ. မၤကပီၤထီၣ် မၢကစၢ် မၤကပီၤထီၣ်ပသးအမဲာ် ထဲတဘီဖိလီၤ. သးအမဲာ်ကပီၤစံးတၢ်အီၤန့ၣ် မ့ၢ်ဝဲတၢ်မနုၤ ပကဘၣ်သ့ၣ်ညါအီၤလီၤတံၢ်လီၤဆဲး. သးအမဲာ်ကပီၤထီၣ်စံးတၢ်န့ၣ် မ့ၢ်ဝဲဒၣ် ပသ့ၣ်ညါကစၢ်ယွၤအတၢ်ကတဲာ်ကတီၤန့ၢ်ပှၤတၢ် အဝဲအံၤ ပှၤလၢအသးအမဲာ်တကပီၤန့ၣ် အဝဲအိၣ်ဒၣ် ဖးလံာ်စီဆှံဒီး ဆိကမိၣ်ဝဲဒၣ်လီၤ. ကစၢ်ယွၤဒုးတမၤကမၣ်တၢ်ဘၣ်. ဘၣ်ဆၣ် တုၤသးအမဲာ်ကပီၤထီၣ်န့ၣ် ကစၢ်ယွၤတမၤကမၣ်တၢ်တဘျီညါအံၤဒ်လဲၣ်န့ၣ် အဝဲထံၣ်ဝဲဒၣ် ခီဖျိလၢသးအမဲာ်ကပီၤထီၣ်. အဃိဒီးတနံၤညါအံၤ သးအမဲာ်ကပီၤအခီပညီန့ၣ် ပသ့ၣ်ညါကစၢ်အဘျုး ကစၢ်အတၢ်မၤဂ့ၤပှၤ ပထံၣ်ဒီးပကလၢၢ်ဘၣ်အီၤအါထီၣ်အါထီၣ် အဝဲန့ၣ်ပှၤကိးလၢသးအမဲာ်ကပီၤမး. အဃိဒီးတနံၤညါအံၤ ပဝဲပသးအမဲာ်ကပီၤလံဧါ တကပီၤလံဧါ ပထိၣ်လီၤပသးလၢလံာ်စီဆှံတဆၢအံၤဒီးပနၢ်ပၢၢ်သ့ဝဲလီၤန့ၣ်လီၤ. အဃိဒီး တနံၤညါအံၤ ပအဲၣ်ဒိးသ့ၣ်ညါ ပှၤဂၤအဂ့ၢ်န့ၣ် တလိၣ်ဘၣ်သံကွၢ်ပှၤညီဘၣ်. လိၣ်ဒၣ်လၢပလဲၤအိၣ်လၢအဟံၣ်လီၤ. နလဲၤအိၣ်ဒီးအီၤလီၤ. နလဲၤအိၣ်ဒီးတတီၤဖိနသ့ၣ်ညါအဂ့ၢ်လီၤ. တၢ်လၢနကြၢးသ့ၣ်ညါယီၤ တၢ်လၢနတကြၢးသ့ၣ်ညါယီၤ နသ့ၣ်ညါဒၣ်အတၢ်တၢ်အသိးန့ၣ် ကစၢ်ယွၤအတၢ်မၤဂ့ၤလၢပဖီခိၣ်န့ၣ် မ့ၢ်နအဲၣ်ဒိးသ့ၣ်ညါသပှၢ်ကတၢၢ် တလိၣ်နဟးသံကွၢ်ပှၤညီဘၣ်. လိၣ်ဒၣ်နသုးဘူးနသးဆူကစၢ်ယွၤအအိၣ်လၢသူၣ်လၢသးနီၢ်နီၢ်လီၤ. အဝဲန့ၣ်န့ၣ် နကသ့ၣ်ညါကစၢ်ယွၤအတၢ်မၤဂ့ၤသ့ၣ်တဖၣ် အါထီၣ်အါထီၣ်လီၤ. အဃိဒီး သးအမဲာ်ကကပီၤထီၣ်အဂီၢ် တၢ်လၢအကါဒိၣ်န့ၣ် မ့ၢ်ဒၣ်လၢပက သုးဘူးပသးဆူကစၢ်ယွၤအအိၣ်လီၤ. ပမ့ၢ်ကွၢ် တၢ်ဂီၤမူတနီၤနီၤန့ၣ် စိာ်ဒီမုၣ်သ့ၣ်တဖၣ်န့ၣ် အဲၣ်ဒိးသ့ၣ်ညါဝဲဒၣ် ပှၤမၤတၢ်တဂ့ၤတဝါအခိၣ်အနၢ်အတၢ်အုၣ်သးအဂီၢ်န့ၣ် ဃုကျဲဒ်သိးကလဲၤကဲဘၣ်အမါဖိသၣ်, ဃုကျဲဒ်သိးကလဲၤအိၣ်ဘၣ်ဒီး ကလဲၤကဲဘၣ်အခ့အပှၤ, ဃုကျဲ ကီခဲဒိၣ်မး, ကီခဲဒိၣ်မး, တမ့ၢ်တၢ်ညီစ့ၢ်ကီးဘၣ်. ကဘၣ်ညိကွံာ်ဝဲဒၣ် အတၢ်ဘၣ်အသးသ့ၣ်တဖၣ်ခဲလၢာ်မး. အဝဲမ့ၢ်ပှၤလၢအကဆှီတဂၤန့ၣ် ကလဲၤအိၣ်ဝဲဒၣ်ဒီး ပှၤလၢအမၤတၢ်တဂ့ၤတဝါတဂၤအခိၣ်နၢ်အအိၣ်န့ၣ် တမ့ၢ်ကဘၣ်ညိကွံာ်တၢ်ဝဲန့ၣ် character တဒ်သိးလိာ်သးနီတစဲး. အဃိဒီးပထံၣ်ဘၣ် ဒ်န့ၣ်အသိးလီၤ. အဝဲသ့ၣ်ခီဖျိလၢအတၢ်သုးဘူးဃီၤအသးဆူ ပှၤတဂ့ၤတဝါသ့ၣ်တဖၣ်အခိၣ်အနၢ်အအိၣ် ဘူးထီၣ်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  ယံာ်ထီၣ်ယံာ်ထီၣ်ဝဲန့ၣ် သ့ၣ်ညါဝဲဒီးလၢခံဒီး သ့ၣ်ညါဝဲဒၣ်အတၢ်အုၣ်သးသ့ၣ်တဖၣ်ခဲလၢာ်အသိးန့ၣ် တနံၤညါအံၤနၤဒီးယၤစ့ၢ်ကီး ပကသ့ၣ်ညါကစၢ်ယွၤအတၢ်ကတဲာ်ကတီၤလၢပဂီၢ်နီၢ်နီၢ်အဂီၢ်န့ၣ် အလီၢ်အိၣ်ဒိၣ်မးလၢပကဘၣ် လၢပတၢ်ဘၣ်ပသးဖိသ့ၣ်တဖၣ် အိၣ်ဝဲအါဒိၣ်မးလီၤ. နတညိကွံာ်အီၤ နတတုၤလၢကစၢ်အဂီၢ်ထံးဘၣ်. တၢ်ဝဲအံၤနဘၣ်သ့ၣ်ညါလ့ၤတက့ၢ်လီၤ. နတညိကွံာ်အီၤ နတတုၤလၢကစၢ်အဂီၢ်ထံးဘၣ်. နတတုၤ နတသ့ၣ်ညါကစၢ်ယွၤအတၢ်ကတဲာ်ကတီၤဘၣ်. နတသ့ၣ်ညါ နသးအမဲာ်တကပီၤထီၣ်ဘၣ်. အဝဲအံၤလီၤ. အဃိဒီးတနံၤညါအံၤ ပထံၣ်ဘၣ်ဝဲဒၣ်လံာ်စီဆှံဖဲအဆၢဖိ 15 နီၤ, ခံစီၤပၤအဆၢဒိၣ် 6 အဆၢဖိ 15 န့ၣ် တဲဝဲဒၣ်, ဒီးယွၤအပှၤကညီအခ့အပှၤဂဲၤဆၢထၢၣ်ဂီၤဂီၤဒီးဟးထီၣ်ဝဲ, ဒီးကွၢ်ကွၢ်, ပှၤသုးမုၢ်ကဂီၤဃာ်ဝ့ၢ်န့ၣ် အိၣ်ဒီးကသ့ၣ်တဖၣ် ဒီးလ့ၣ်ကဟၣ်တဖၣ်လီၤ. အခ့အပှၤစံးဘၣ်အီၤ, အၤလါ, ယကစၢ်ဧၢ, ပကမၤဒ်လဲၣ်. စီၤအလံၤၡါအိၣ်ဒီးအပျဲၢ်, အပျဲၢ်အဝဲအံၤအနီၢ်ခိအမဲာ်ကပီၤရှဲဒိၣ်မး, ကွၢ်တၢ်ယံၤဒိၣ်မး, ဘၣ်ဆၣ်အနီၢ်သးအမဲာ်တကပီၤဒံးဘၣ်အခါန့ၣ်, လၢဂီၤဂီၤအိးထီၣ်ဝဲဒၣ်ပဲတြီဒီးထံၣ်ဝဲဒၣ်, ဒုၣ်ဒါလၢဟဲတရံးဝဲသ့ၣ်ဒီးကမၤဟးဂီၤတဘျီဃီန့ၣ်, စံးထီၣ်ပတြၢၤကစၢ်ယွၤတကဲလၢၤဘၣ်. တဲဝဲဒၣ်တၢ်မနုၤလဲၣ်, အၤလါ, ကစၢ်ဧၢ, ပကဘၣ်မၤဒ်လဲၣ်. ခရံာ်ဖိလၢအသးမဲာ်တကပီၤထီၣ်ဒ်တဂၤစ့ၢ်ကီး, ကွၢ်တၢ်န့ၣ် ထံၣ်တၢ်ထဲတၢ်လၢအကမၤဟးဂီၤလီၤ ခိၣ်ဃၢၤန့ၣ်, မုၢ်ဝါထီၣ် ပၢၢ်ဒီးအိးထီၣ်အမဲာ်ချံခံဖျၢၣ်ဒီးကွၢ်တၢ်န့ၣ် ထံၣ်လီၤထဲ ခိၣ်ဃၢၤ, ခိၣ်ဃၢၤ, ခိၣ်ဃၢၤလၢအကမၤတံာ်တာ်ပှၤလီၤ. ကွၢ်လီၤစ့ဆၢၣ်ပူၤစ့ၢ်ကီး စ့လၢာ်လံ. ကွၢ်လီၤတၢ်အပှ့ၤကလံၤ ထီၣ်ဝဲဒၣ်လံ. ယထံၣ်ကးတိနကါကဝဲဒၣ် စ့ဒီတစ့န့ၣ် အိၣ်ဒၣ်ထဲတိၢ်စ့ယၤလီၤ. တၢ်ပှ့ၤတန့ၢ်လၢၤဘၣ် လၢတၢ်ဟးတိၢ်ပှၤတတိၢ်တတိၢ်ဒီးတၢ်ဟဲက့ၤလီၤန့ၣ်. အဃိ တနံၤညါအံၤနီၤ တၢ်ကီတၢ်ခဲဒိၣ်မးနီၤ ပှၤတဂၤ တၢ်လၢတၢ်ဒီတၢ်လၣ် ပီကတၢၢ်မးအပှ့ၤဒိၣ်နီၤ. ယထံၣ်ပှၤကွဲးဂၤလံာ်ကွံကွၢ်ဖိတခါန့ၣ် ပှၤတဂၤဟဲဃ့ၢ်ဝဲဒၣ်လၢ စခါမူအိၣ်တဲတၢ်ပှၤလူသးတၢ်န့ၣ် စခါမူတဲပှၤလူတၢ်မနုၤလဲၣ် တိၤထၢၣ် phone တမ့ၢ်ဘၣ်န့ၣ် ကစူယိအဂီၢ်ဘံၣ်ဒီးလူသးတၢ် တနံၤညါအံၤတၢ်ကဲထီၣ်သးဒ်န့ၣ်လီၤ. တၢ်သ့ၣ်တဖၣ်အံၤန့ၣ် မ့ၢ်ထဲတၢ်ဘၣ်ယိၣ်အလီၢ်လီၤနီၤ. တၢ်မၤတအိၣ်ဘၣ်, တၢ်မၤတဘၣ်လီၢ်ဘၣ်စးဘၣ်, ပှၤဖျိးလီၤကွံာ်တၢ်မၤ, ကိးမံၤသ့ၣ်တဖၣ် ခဲအံၤ ပံးတခါဝံၤတခါ, တခါဝံၤတခါနီၤ. တၢ်သ့ၣ်တဖၣ်အံၤန့ၣ် မၤသးဒ်သိးစီၤအလံၤၡါအပျဲၢ်အိးထီၣ်ပဲတြီလၢဂီၤဂီၤဒီးထံၣ်တၢ်လီၤ. တနံၤညါအံၤပထံၣ်တၢ်ဒ်န့ၣ်ကိးဂၤဒဲးလီၤနီၤ. ဘၣ်ဆၣ်သနာ်က့ဒီး ဒီပုၢ်ဝဲၢ် တမ့ၢ်တၢ်သးဟးဂီၤဘၣ်နီၤ. စီၤအလံၤၡါအခ့အပှၤထံၣ်ဝဲတၢ်ကွၢ်ဆၢၣ်မဲာ်တဘျီဃီန့ၣ် စံးဘျုးယွၤတကဲလၢၤဘၣ်. အလါ ပကဘၣ်မၤဒ်လဲၣ်. တနံၤညါအံၤ ခရံာ်ဖိလၢအလါ ပကဘၣ်မၤဒ်လဲၣ်သ့ၣ်တဖၣ် အိၣ်အါဒိၣ်မးလၢပခိၣ်ပဃၢၤနီၤ. ထံၣ်နီၤတဘျီ အလါ ပကဘၣ်မၤဒ်လဲၣ်နီၤ. အလါသရၣ်ဧၢ ပကဘၣ်မၤဒ်လဲၣ်, အလါဖိဒိၣ်ခွါဧၢ ပကဘၣ်မၤဒ်လဲၣ်, အလါအတံၤဧၢ ပကဘၣ်မၤဒ်လဲၣ်နီၤ. မၤဘၣ်ဘၣ်, မၤဘၣ်ဘၣ်နီၤ. ဘၣ်သ့ၣ်ညါလီၤပသးလၢ ပတမ့ၢ်ပတၢ်ဘၣ်. ပှၤတ့လီၤဝဲအိၣ်, ပှၤဟံးဝဲမူဒါအိၣ်, အဝဲအတၢ်လီၤနီၤ. ပမ့ၢ်သ့ၣ်ညါလီၤ အဝဲန့ၣ်န့ၣ် စိတ်ချလံနီၤ. ပမ့ၢ်ဆိကမိၣ်လီၤပသးလၢပမ့ၢ်ပတၢ်ဒီး မၤန့ၣ် မၤကဲထဲလဲၣ် မၤဟီ. ဘၣ်ဆၣ်ပမ့ၢ်သ့ၣ်ညါလီၤပသး ယတမ့ၢ်ယတၢ်မၤန့ၣ် ပှၤတ့လီၤယၤ ပှၤပှ့ၤက့ၤယၤတဂၤအိၣ်လံန့ၣ် အဝဲဟံးယၤမူဒါကိးပာ်မူယၤ, မ့ၢ်တဒုးအီၣ်ယၤလၢ ယကဒုးတၢ်အီၣ်ဃ့ဘါထုကဖၣ်န့ၣ်နီၤ. မ့ၢ်တဒုးဟ့ၣ်ယၤသိအပှ့ၤလၢ ယမၤဘၣ်ဘၣ်, တၢ်အိၣ်တမ့ၢ်ပတမ့ၢ်ပတၢ်န့ၣ် ပမ့ၢ်အဝဲအတၢ်လီၤန့ၣ်, အခဲအံၤ နကပှ့ၤဆိုင်ကယ်သိမးတမ့ၢ်တၢ်ညီလၢၤဘၣ်, gas နာ်က့ နကပှ့ၤတၢ်ညီလၢၤဘၣ်, တၢ်စူၤသ့ၣ်မုၢ်ဒီးတအိၣ်ဘၣ်, မံသွ့ဒီးနဃုတဘၣ်, နမၤဒ်လဲၣ်, မၤမနုၤမၤတဘၣ်ဘၣ်. ဘၣ်ဆၣ်ပဘၣ်သ့ၣ်ညါတၢ်တခါလၢ ပတမ့ၢ်ပတၢ်ဘၣ်, ပှၤလၢအတ့လီၤပှၤ, ပှၤလၢအပှ့ၤက့ၤပှၤ, အဲၣ်ပှၤဒိၣ်မးအိၣ်ဝဲ, တမ့ၢ်လၢပအဲၣ်ဒိးမူကပမူဘၣ်, အဝဲပာ်မူပှၤအဃိ ပမူဝဲ, လိၣ်ပကိၢ်တၢ်မနုၤ, လိၣ်ပပျံၤတၢ်မနုၤ. ထဲတမံၤနသးမဲာ်မ့ၢ်ကကပီၤမးနီၤ, နသးမဲာ်မ့ၢ်တကပီၤဒီး နတနၢ်ပၢၢ်တၢ်ဂ့ၤဝဲန့ၣ်ဘၣ်နီၤ. အဃိဒီး ဖဲအဝဲတဲဝဲဒၣ် အလါယကစၢ်ဧၢ, ပကဘၣ်မၤဒ်လဲၣ်နီၤ. အဝဲအံၤန့ၣ်လဲၤအိးထီၣ်တြၢၤမးထံၣ်ဝဲ, စီၤအလံၤၡါန့ၣ် အိၣ်ဒၣ်လၢလီၢ်မံခိၣ်မးတပၢၢ်ထီၣ်ဒံးဘၣ်, ထံၣ်ဘၣ်စၢၤဝဲဝံၤလံတၢ်ကမၤအသးသ့ၣ်တဖၣ်, ဘၣ်မနုၤအဃိလဲၣ်, စီၤအလံၤၡါမ့ၢ်ပှၤတဂၤလၢအသးမဲာ်ကပီၤ အဃိဒီးအဝဲတဲဝဲဒၣ် အဆၢဖိ 16 န့ၣ်, ဒီးအဝဲဒၣ်စံးဝဲဒၣ် ပျံၤတၢ်တဂ့ၤ, အဂ့ၢ်ဒ်အံၤ, ပှၤအိၣ်ဒီးပှၤအံၤအါန့ၢ်ပှၤအိၣ်ဒီးအီၤတက့ၢ်လီၤ. အဝဲအံၤတမ့ၢ်စီၤအလံၤၡါဟးဟ့ၣ်ဂံၢ်ဟ့ၣ်ဘါနါစိၤဝဲဒၣ်အပျဲၢ်ဘၣ်, ကိၢ်တၢ်တဂ့ၤနီၤ, ကစၢ်ယွၤမၤတၢ်သ့နီၤ, တမ့ၢ်ဟးဂံၢ်ဟ့ၣ်ဘါနါစိၤဝဲဘၣ်, အသးအမဲာ်ကပီၤထီၣ်အဃိဒီးထံၣ်ဝဲဒၣ် ဒုၣ်ဒါလၢအကမၤဟးဂီၤကဝီၤဃာ်အီၤအလီၢ်ခံန့ၣ် ပှၤလၢအကမၤဟးဂီၤဒုၣ်ဒါလၢအကဝီၤဃာ်အီၤသ့ၣ်တဖၣ် အါန့ၢ်ဒိၣ်န့ၢ်လံန့ၣ် စီၤအလံၤၡါထံၣ်ဆိဝဲဒၣ်အဃိဒီး တမ့ၢ်ဟ့ၣ်ဂံၢ်ဟ့ၣ်ဘါ, တမ့ၢ်တၢ်တဲမုာ်နၤ, တမ့ၢ်တၢ်တဲနါစိၤတၢ်ဘၣ်. အဃိတနံၤညါအံၤနၤဒီးယၤစ့ၢ်ကီး အခဲအံၤပဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါ တမ့ၢ်ပဟးတဲလိာ်ကွဲလီၤပသးဘၣ်, တမ့ၢ်ပဟးတဲနါစိၤတၢ်ဘၣ်. တၢ်ကီတၢ်ခဲဝဲအံၤအလီၢ်ခံ ကစၢ်ယွၤကတဲာ်ကတီၤဃာ်န့ၢ်ပှၤတၢ်ဝံၤလံ. ဘၣ်မနုၤလဲၣ်, ပတမ့ၢ်ပတၢ်ဘၣ်, ပမ့ၢ်ကစၢ်ယွၤအတၢ်. ပမူလၢပသဘီအဃိတမ့ၢ်ဘၣ်, အဝဲဒုးမူပှၤအဃိတနံၤညါအံၤ အဲၣ်ဒိးဟံးပှၤမူဒါအဃိဒီး အဲၣ်ဒိးမၢပှၤထံၣ်ဝဲဒၣ်ကစၢ်ယွၤလၢအဟံးပှၤမူဒါတဂၤအံၤ ပှၤလၢအတသ့ၣ်ညါသ့ၣ်တဖၣ်ကထံၣ်အီၤအဃိဒီး ဒုးကီဒုးခဲပှၤဝဲအံၤန့ၣ် ဟဲဒၣ်ဝဲ, ပဘၣ် welcome အီၤ, ပတဘၣ်တဲ အလါယကစၢ်ဧၢ, ပကဘၣ်မၤဒ်လဲၣ်, မ်ပသုတသူတၢ်ကတိၤဝဲအံၤလ့ၤတက့ၢ်တဂ့ၤ. ပမ့ၢ်သူဒီး ပကမ့ၢ်ဒၣ် ဝံအလံၤၡါအပျဲၢ်လၢ အသးအမဲာ်တကပီၤဒံးတၢ်တဂၤလီၤ. ဖဲန့ၣ်န့ၣ် ဝံအလံၤၡါတဲအီၤဒ်လဲၣ်, ဖဲအဝဲအံၤ အဃိသတးဒီး ဝံအလံၤၡါတၢ်တဲအီၤ ဖဲအဆၢဖိ 17 လၢမုၢ်ကပှၤပၢၤလီၢ်ဆ့ၣ်နီၤဖးတ့ၢ်ဝဲဒၣ်, စီၤအလံၤၡါဘါထုကဖၣ်တၢ်ဒီးစံးဝဲ, ယွၤဧၢ, အိးထီၣ်အမဲာ်ဒ်သိးအကထံၣ်တၢ်တက့ၢ်. ဒီးယွၤအိးထီၣ်အမဲာ်တဘျီဃီန့ၣ် အိ ထံၣ်ဝဲဒၣ်နီၤ, အခီၣ်ထံးန့ၣ်ထံၣ်ဒၣ်ဝဲဒုၣ်ဒါလၢကမၤဟးဂီၤလီၤ. တုၤကစၢ်ယွၤအိးထီၣ်အမဲာ်ဘီန့ၣ် ထံၣ်ဝဲဒၣ် ဒုၣ်ဒါလၢအကမၤဟးဂီၤသ့ၣ်တဖၣ်န့ၣ် ယွၤအပှၤလၢအကမၤဟးဂီၤဝဲသ့ၣ် အိၣ်လၢအကပၤပှဲၤအါန့ၢ်ဒိၣ်န့ၢ်န့ၣ်ဝဲန့ၣ် စီၤအ့လံၡါပျဲၢ် တတဲဝဲဒၣ် အလါ ယကစၢ်ဧၢ ပကဘၣ်မၤဒ်လဲၣ်လီၤ. ဟါလ့လူယၤလီၤ ဖဲန့ၣ်မ့ၢ်နီၤ, ဟါလ့လူယၤန့ၣ် အဝဲန့ၣ်လီၤ. အဃိတနံၤညါအံၤ နၤဒီးယၤအလီၢ်အိၣ်ဒိၣ်မး လၢပကဘၣ်မၢကစၢ်ယွၤ အိးထီၣ်န့ၢ်ပှၤပသးအမဲာ်နီၤ. အဃိဒီးခရံာ်ဖိတဂၤအဂီၢ် တၢ်လၢအလိၣ်ဒီးအကါဒိၣ်ကတၢၢ်န့ၣ် မ့ၢ်ဒၣ်သးအမဲာ်ကကပီၤထီၣ်အဂီၢ်လီၤ. တနံၤညါအံၤ ပသးအမဲာ်တကပီၤထီၣ်ဖဲန့ၣ် ပဖးလံာ်စီဆှံထဲလဲၣ် ပတနၢ်ပၢၢ်ဘၣ်. ပသးအမဲာ်တကပီၤထီၣ်ဖဲန့ၣ် ပဟဲဘါယွၤနာ်က့လီၤ. ပကစၢ်သးအိၣ်လၢတၢ်ဘါယွၤကၠိပူၤလီၤ. ပသးလဲၤတုၤဖဲတဘၣ်ဘၣ်နီၤ. ဘါယွၤမူအံၤ ပကလဲၤဖဲလဲၣ်နီၤ, တၢ်အိၣ်အစိာ်လီၤနီၤ. အဝဲအံၤသးအမဲာ်တခါအံၤန့ၣ် လၢပှၤခရံာ်ဖိအဂီၢ်မ့ၢ်တၢ်အကါဒိၣ်နီၤ. ဖဲနသးအမဲာ်ခံးအခါန့ၣ်နီၤ, နကမၤတၢ်နသးဒ်သိးစီၤအ့လံၡါအပျဲၢ်န့ၣ်လီၤ. အဃိဒီးတနံၤညါအံၤ ဒ်သိး တၢ်လၢသးအမဲာ်ကပီၤထီၣ်န့ၣ် အဝဲထံၣ်ဃာ်အါန့ၢ်ဒိၣ်န့ၢ်ဒ်နီၢ်ခိတၢ်ထံၣ်, နီၢ်ခိအတၢ်ထံၣ်န့ၣ် ပထံၣ်တၢ်ထဲတၢ်ကမၤဟးဂီၤပှၤလီၤ. နီၢ်ခိအမဲာ်ကပီၤန့ၣ် ပထံၣ်တၢ်ထဲတၢ်လၢအကကဲထီၣ်တၢ်တဂ့ၤတဝါလၢပဂီၢ်လီၤ. ဘၣ်ဆၣ်တုၤသးအမဲာ်ကပီၤထီၣ်ဘၣ်န့ၣ် တၢ်တဂ့ၤတဝါလၢပလီၢ်အမဲာ်ညါန့ၣ် တၢ်ထူၣ်ဖျဲး လံာ်စီဆှံအိၣ်ဝဲဒၣ်အတၢ်အၢၣ်လီၤလၢလၢပှဲၤပှဲၤလီၤ. အဃိဒီးပှၤလၢအမၤကပီၤထီၣ်က့ၤပသးအမဲာ်သ့န့ၣ်မ့ၢ်ဒၣ်ယွၤလီၤ. စိၤဆၢကတီၢ်လၢ စီၤအ့လံၡါဒီးအပျဲၢ်သ့ၣ်တဖၣ်အခါဒ်န့ၣ်ဒီး လၢယ့ၣ်ၡူးခရံာ်အမံၤအဃိ အပျဲၢ်န့ၣ် သုးဘူးအသးလၢကစၢ်ယွၤအအိၣ်တသ့ဘၣ်. အဃိဒီးအသရၣ်ဃ့ဘါထုကဖၣ်န့ၣ်တၢ်လၢအဂီၢ် ကစၢ်ဧၢ, အီၣ်ဃိထီၣ်ဘၣ်အမဲာ်ဒ်သိးကထံၣ်တၢ်. တနံၤညါအံၤ နၤဒီးယၤပဘၣ်ဘျုးဘၣ်ဖှိၣ်လၢယ့ၣ်ၡူးခရံာ်အမံၤအဃိဒီး ပသုးဘူးပသးလၢကစၢ်ယွၤအအိၣ်သ့နီၤ. တမ့ၢ်လၢမတၤမးဃ့ဘါထုကဖၣ်န့ၣ် ပှၤအဃိပသးမဲာ်ကအိးထီၣ်ဘၣ်. ပကစၢ်ဒၣ်ဝဲ ပသးအမဲာ် ပသးမ့ၢ်စၢၤဆၢလၢ ပသးအမဲာ်အဲၣ်ဒိးအိးထီၣ်နီၢ်နီၢ်န့ၣ် ညိကွံာ်တၢ်ဘၣ်ပသးဒီးသုးဘူးဃီၤပသးဆူကစၢ်ယွၤအအိၣ်. နဖးကစၢ်ယွၤကလုၢ်ကထါတဘီ နဂံၢ်နဘါပှဲၤထူၣ်လီၤ, ခံဘီပှဲၤထူၣ်လီၤ. အိၣ်ဒၣ်ထဲနသးလဲၤဟ့ၣ်ဂံၢ်ဟ့ၣ်ဘါတၢ်လီၤ. နတကွၢ်က့ၤတၢ်လၢအဂၤလၢၤဘၣ်နီၤ, နသးဂံၢ်ဘါန့ၣ်ပှဲၤဝဲဒၣ်ထီဘိလီၤ. ဟံၣ်ဒူၣ်တဒူၣ် လၢအပှဲၤဒီးအသးအမဲာ်အိးထီၣ်အသးန့ၣ် မ့ၢ်မူခိၣ်ဘီမုၢ်လီၤ. အဝဲန့ၣ်မ့ၢ်ဟံၣ်လၢအမုာ်လီၤနီၤ. တဘၣ်ဃးဒီးတၢ်လၢတၢ်ပှဲၤဘၣ်, တဘၣ်ဃးဒီးဟီၣ်ခိၣ်အတၢ်အိၣ်လၢလၢပှဲၤပှဲၤဘၣ်နီၤ, တဘၣ်ဃးဘၣ်. အဝဲအံၤ ဟံၣ်ဖိဃီဖိလၢ အသး ကစၢ်ယွၤဒုးကပီၤဒီးအသးအမဲာ်ကိးဂၤဒဲးတဒူၣ်န့ၣ် ပနၢ်ပၢၢ်သ့လီၤ. တဘၣ်အဟံၣ်တအိၣ်မ့ၢ်ဂ့ၤ, အကရၢၢ်တအိၣ်အဃိတအိၣ်, မ့ၢ်အိၣ်နာ်က့လၢပှၤဟံၣ်, မ့ၢ်အိၣ်နာ်က့လၢကျဲကပၤမ့ၢ်ဂ့ၤလီၤ, နကွၢ်အီၤလီၤဆီလီၤ. တဘၣ်ဃးဒီးတၢ်အိၣ်ဘၣ်, တၢ်လၢယွၤဒုးကပီၤဒီးပသးအမဲာ်န့ၣ် တဘၣ်ဃးဒီးတၢ်အိၣ်ဒီးပှၤဘၣ်. တၢ်လီၤဆီတခါလၢ ပထံၣ်ကစၢ်ယွၤအတၢ်ကတဲာ်ကတီၤ, တမ့ၢ်ထဲအအံၤတစိၤဘၣ်, အစိၤစိၤဃၣ်ဃၣ်လၢကစၢ်ယွၤကတဲာ်, ကစၢ်ယွၤအၢၣ်လီၤက့ၤပှၤ, သးကတဲာ်ကတီၤန့ၢ်ပှၤတၢ်လၢမူခိၣ်ဘီမုၢ်ဝံၤလံ, ခဲကသးကဟဲက့ၤကိးပှၤန့ၣ် တၢ်ဝဲန့ၣ်န့ၣ်မ့ၢ်ပသးအိၣ်အဂီၢ်ဧါ, မ့တမ့ၢ်ပသးအိၣ်ဒၣ်လၢပကဃုဒံးတၢ်လၢဟီၣ်ခိၣ်ဝဲန့ၣ်ဒီး ကစၢ်ယွၤမ့ၢ်ဟဲကိးပှၤ ပကတဲကစၢ်အိၣ်ဘၣ်စၢၤပတက့ၢ်ဧါ. အဃိတနံၤညါအံၤ မူခိၣ်အဘီအမုၢ်န့ၣ် တမ့ၢ်လၢပနုာ်လီၤအခွဲးတအိၣ်ဘၣ်နီၤ, လၢပစူၢ်က့ၤနာ်က့ၤခရံာ်အဃိန့ၣ် ပဝဲသ့ၣ်ကိးဂၤဒဲးန့ၣ် ပမ့ၢ်ပှၤလၢအနုာ်လီၤအခွဲးဘၣ်, ဘၣ်ဆၣ်တၢ်ကီလၢပတအဲၣ်ဒိးနုာ်တခါ နသးမၤဒ်လဲၣ်. အဃိတနံၤညါအံၤ နတဲမူခိၣ်ဘီမုၢ်ဂ့ၤ မ့ၢ်နသးန့ၣ်ဆၢနုာ်ဝဲလၢအပူၤဧါ. အဝဲမ့ၢ်တၢ်အကါဒိၣ်ဒိၣ်မးနီၤ, ပသးကဘၣ်ဆၢနုာ်မး ပကလဲၤနုာ်ဘၣ်. တၢ်ခွဲးတၢ်ယာ်အိၣ်အဃိဒီး ပှၤလိၤတဂ့ၤအဂၤ 10 န့ၣ် ကစၢ်ခရံာ်မၤဘျါဝဲန့ၣ် အခွံဂၤန့ၣ် ကစၢ်ခရံာ်ကွၢ်လၢ်ပသ့ၣ်ကျဲ ဃုအီၤတပူၤမးတဘၣ်ဘၣ်, ဟဲက့ၤဒၣ်ထဲတဂၤလီၤ. ဟဲက့ၤသ့အဂၤ 10 လၢာ်လၢကစၢ်ခရံာ်အအိၣ်, ဘၣ်ဆၣ်ဟဲက့ၤဒၣ်ထဲတဂၤလီၤ. အနံၣ်ခွံဂၤန့ၣ် တမ့ၢ်လၢဟဲက့ၤဝဲတသ့ဘၣ်နီၤ, တချုးလၢအလိၤတဘျါဒံးခါဒီး ဟဲက့ၤဝဲတသ့ဘၣ်. ဘၣ်ဆၣ်ကစၢ်ခရံာ်မၤဘျါအလိၤဝံၤဘၣ်န့ၣ် ဟဲက့ၤဝဲသ့ယဲၢ်သးန့ၣ် တဟဲက့ၤဘၣ်. အခဲအံၤလၢကစၢ်ခရံာ်ကွၢ်လၢ်ပကျဲလီၤ, အထူသဖြင့် ကွၢ်လၢ်ယကျဲလီၤ. အဖိခွါ diamond န့ၣ် ဟဲက့ၤဝဲဒ်အီၤအဃိန့ၣ် တဟဲလီၤဒံးဝဲခံဘျီဘၣ်လီၤ, တဲတဘၣ်ဘၣ်. ကမ့ၢ်ဒ်န့ၣ်ဧါ, ပကက့ၤဆိကမိၣ်လီၤက့ၤပသး, မ့ၢ်ယသးတအဲၣ်ဒိးနုာ်ဒံးအဃိ ကစၢ်တဟဲလီၤဒီး, ဘၣ်န့ၣ်နသးလၢအတနုာ်န့ၣ် ကဝဲနနုာ်ဝဲတသ့ဘၣ်. တၢ်လၢနသးမ့ၢ်အဲၣ်ဒိးနုာ်လၢမူခိၣ်အဘီအမုၢ်မးနီၤ. တနံၤညါအံၤပန့ၢ်ဘၣ်တၢ်ခွဲးတၢ်ယာ်အံၤ မ်ပသုတမၤဆူအီၤလၢတၢ်သးကွံဟီၣ်ခိၣ်ဒီးတၢ်လူၤဖဲပသး မၤဖဲပသးတဂ့ၤ. အဃိဒီးတနံၤညါအံၤ ပသးကကပီၤထီၣ်အဂီၢ်န့ၣ် မ့ၢ်ဝဲဒၣ်တၢ်အကါဒိၣ်မး. ကစၢ်ယွၤမ့ၢ်ဝဲဒၣ်တၢ်ကပီၤအဃိဒီး ပမ့ၢ်အဲၣ်ဒိးမၢပသးကပီၤန့ၣ် အလီၢ်ဒၣ်ထဲတမံၤလၢ ပကဘၣ်သုးဘူးပသးဆူကစၢ်ယွၤအအိၣ်, တၢ်သုးဘူးကသးဆူကစၢ်ယွၤအအိၣ် တမ့ၢ်လၢတၢ်အံၤပာ်ဖျါထီၣ်သးလၢနီၢ်ခိ မ့ၢ်ဒၣ်လၢတၢ်ညိကွံာ်တၢ်ဘၣ်ပသးဒီး တၢ်လိၣ်ဘၣ်ကစၢ်ယွၤ, တၢ်အဲၣ်ဒိးထံၣ်ကစၢ်ယွၤ အတၢ်ကတဲာ်ကတီၤန့ၢ်ပှၤနီၢ်နီၢ်လီၤ. အဃိဒီး အဲၣ်ဒိးစံးဝဲလၢခံဒ်အံၤလီၤ. တၢ်ကီတၢ်ခဲဘၣ်ပှၤအဃိဒီး ပဘၣ်ယိၣ်တၢ်တမ့ၢ်ဘၣ်. မ့ၢ်ဝဲဒၣ်လၢပသးအမဲာ်တကပီၤထီၣ်အဃိဒီး ပဘၣ်ယိၣ်တၢ်လီၤ. ပသးအမဲာ်မ့ၢ်ကပီၤထီၣ်န့ၣ် တၢ်ကီတၢ်ခဲကဟဲနာ်က့ထဲလဲၣ်, ပတမ့ၢ်ပှၤသ့ၣ်တဖၣ်လၢအဘၣ်ယိၣ်ဘၣ်ဘှီတၢ်ဘၣ်. အဃိဒီးတနံၤညါအံၤ မ် နာ်က့ယနၢ်ပၢၢ်ပဒီပုၢ်ဝဲၢ်လၢအဘါသကိးတၢ်ဒီးပှၤကိးဂၤဒဲးအံၤ သးအမဲာ်ကပီၤအဃိဒီး ဆၢရ့ဒီးယွၤ ဆၢနၢ်ဟူကစၢ်ဒီးဆၢဘါယွၤလီၤ. ဘၣ်ဆၣ်တနံၤညါအံၤ ပှၤအီၤဒ်လၢပခိၣ်ကအါမးလၢပကဘၣ်ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါနီၤ. ပသုတမ့ၢ်ထဲလၢပှၤကွဲပှၤအဃိဒီးပလဲၤတဂ့ၤ. တနံၤညါအံၤလၢပခိၣ်ကပှၤလၢအကဘၣ်ကွဲပှၤဒီးကဆၢနၢ်ဟူကစၢ်ယွၤကလုၢ်ကထါန့ၣ် မ့ၢ်တၢ်မနုၤလဲၣ်မး တသ့ၣ်ညါဒံးဝဲသ့ၣ်တဖၣ် အိၣ်ဝဲဒၣ်အါမး ဟံးအါဖျၢၣ်, ကကွဲပှၤလၢ သရၣ်ဧၢ ဟဲဘါန့ၢ်ယၤတၢ်အဂီၢ်န့ၣ် မးတသ့ၣ်ညါဝဲဒၣ်န့ၣ် ကစၢ်ယွၤမ့ၢ်တၢ်မနုၤလဲၣ်. ကကွဲပှၤအဂီၢ်မးတသ့ၣ်ညါဝဲသ့ၣ်တဖၣ် တၢ်ကလဲၤကွဲပှၤဒ်လဲၣ်. အဝဲန့ၣ်မ့ၢ်ပကလဲၤပတၢ်အီၣ်လီၤဧါ, တကွဲပှၤအဃိပတလဲၤဧါ. အဝဲအလီၢ်ဒိၣ်မးလၢပကဘၣ်ဆိကမိၣ်, ပလဲၤလီၤထဲပှၤကွဲပှၤဒီး ပတချုးအဆၢတပျ့ၤလၢၤဘၣ်နီၤ. ပှၤလၢအကကွဲပှၤအဂီၢ်မး တနၢ်ဟူဘူးဒံးကစၢ်ယွၤကလုၢ်ကထါသ့ၣ်တဖၣ်အဂီၢ် အလီၢ်စ့ၢ်ကီးလၢတၢ်မ့ၢ်ထိးဘၣ်ပသးဒီး ပကဘၣ်လဲၤ. အဝဲအံၤန့ၣ် ဘၣ်ထွဲလီၤဒၣ်အသးဒီးပသးအမဲာ်ကပီၤဧါ တကပီၤဧါအဖီခိၣ်လီၤ. အဃိဒီးတနံၤညါအံၤ ယွၤပှၤဂီၢ်မုၢ်ကိးဂၤဒဲး မ်ပကမၢကစၢ်ယွၤမၤကပီၤပသးအမဲာ်တပီၤလီၤ. တုၤနသးအမဲာ်ကပီၤဝဲန့ၣ် နထံၣ်ဒၣ်တၢ်ကတဲာ်ကတီၤလၢကစၢ်ယွၤ, ဒ်သိးအ့လံၡါအပျဲၢ်အသိးလီၤ. အသးအမဲာ်ခံဒံးခါန့ၣ် ထံၣ်ဒၣ်ဝဲထဲတၢ်ကမၤဟးဂီၤလီၤ, ဝးတရံးအီၤလီၤ. အလါအံၤကစၢ်ယကဘၣ်မၤဒ်လဲၣ်. ဘၣ်ဆၣ်တုၤကစၢ်ယွၤအိးထီၣ်အမဲာ်တဘျီဃီန့ၣ် ဟါလ့လူယၤလီၤ. အဃိဒီးတနံၤညါအံၤ နၤဒီးယၤစ့ၢ်ကီး မ်ပကသုးဘူးကီးပသးဆူကစၢ်အအိၣ်လၢသူၣ်ဒီဖျၢၣ်သးလီၤထၢၣ်လၢ ယွၤကဒုးမၤကပီၤဒီးပမဲာ်တက့ၢ်. မ့ၢ်ပတၢ်ဒုးသ့ၣ်နီၣ်လၢမုၢ်ဂီၤနၣ်ရံၣ်လီၤ. ယွၤကဆိၣ်ဂ့ၤကလုၢ်ကထါ ယွၤပှၤဂီၢ်မုၢ်ကိးဂၤဒဲးတက့ၢ်. တၢ်ဘျုး.